ဖှံဒီးမ့ၢ်အါမ့ၢ်အါ, ဖှံမ့ၢ်ပြါ ဖှံမ့ၢ်ပြါ. တၢ်ကၠီ တၢ်ကၠီ, နံၤညါနဟဲဖဲလဲၣ်, ဖဲဘီလူၢ်, အီဖံဒံး, အီဖံနံၤနီၤ, အီဆီဒံး, တနံၤညါဒ် လၢအလီၢ်ဘၣ်ဒီးလံ, ဒီးတၢ်သူၣ်ဖှံသးညီအလီၢ်န့ၣ်, ဘဲဒုးအိၣ်ဒီးဒုး တၢ်မၤပတမၤဘၣ်မး, ပခိးတကဲလၢၤဘၣ်, ပကမၤကီလၢ ဆီဒံးဘၣ်ယၤလီၤ. နီၢ်သဒါ, နီၢ်အီၣ်ပှဲၤဖျၢၣ်လီၤအံၤ, နီၢ်အီၣ်မၤခါပှဲၤဖျၢၣ်လီၤ, တၢဖျၢၣ်, တၢဖျၢၣ်လၢ, တၢဖျၢၣ်အီၤနဂံၢ်တအိၣ်ဘၣ်. Wow, scary. Oh no, oh my God. ဆီဒံၣ်လဲၤလဲၤဒီးနီၤ, စီဒံၣ် စီဒံၣ်, ကွၢ်ကၠိလီၤလၢ ပနီၢ်ကဲသၣ် ကဲ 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 ကဲ, မ့ၢ်ကတီၢ်သယါလိၤလၢ တၢ်မၤဘၣ်အီၣ်တၢ်ဘိခဲလၢာ်လီၤ. အတၢ်ဖျါ အတၢ်ဖျါ, အတၢ်ဖျါထုးလီၤနီၢ်ကဲ အတၢ်ဖျါ အတၢ်ဖျါ. ဝဲ စမၢလၢလိၤလိၤမဲာ်ညါလီၤ, စမၢလၢတဘၣ်လၢၤဘၣ်, လိၤလိၤလီၤ လိၤလိၤလီၤ, ဝဲ ဝဲ တီၢ်မ့ၢ်ဆူၣ် တီၢ်မ့ၢ်ဆူၣ် တီၢ်မ့ၢ်ဆူၣ်. No, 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 no. ဟဲလိၤလၢယအိၣ်အံၤ, ဟဲလိၤလိၤ. No, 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 no. ပှၤတီၢ်ဘၣ်သုနီၤ, ပှၤတီၢ်ဘၣ်သုနီၤ, ပှၤတီၢ်ဘၣ်သုနီၤ. တဲပၠးရ့, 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 တဲပၠးရ့. မၤတၢ်ပူၤမၤတအိၣ်. ကွၢ်သကလိလၢဟီၣ်ခိၣ်လာ်. ကွၢ်သကလိလၢဟီၣ်ခိၣ်လာ်. အိၣ်န့ၣ်တိၢ်လံဒၣ်အံၤ. သးကၠီနကစၢ်ခုၣ်နကစၢ်ဟဲဃုဘၣ်ဝဲ. ဃုတဘၣ်လၢၤဘၣ်. ပကပာ်လီၤန့ၢ်သုတယါလိဖဲတၢ်မဲာ်ညါနီၤ, ပဘိၣ်ဘၣ်သုဘၣ်ဟးပလၢၢ်အီၣ်နီၤ. ခံဂၤနီၤ, ခံဂၤနီၤ. နၤလၢခံတက့ၢ် နဂဲၤဆိမ့ၢ်စီၤပၤ သးဂဲၤဆိလီၤ. ဒီးပျးဆိဝဲကၢလိလီၤ. ဒီးပျးဝဲ ပျးဝဲ. ဖဲလဲၣ်လီၤ. နကပာ်လီၤဖဲလဲၣ်လီၤ. အတဝးတအိၣ် ပာ်လီၤ ပာ်လီၤ ပာ်လီၤနီၤ, ဟံးတၢ်တၢ်ပာ်လီၤနီၤ. ဝဲတၢ်သံ, တၢ်သံစီၤပၤ. ပှဲၤနီၤ ပှဲၤနီၤ, ကဲ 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 ကဲ, သူပလၢပလၢန့ၣ်ပှဲၤဝဲလီၤ. သူပလၢတုၤလၢအဘၣ်လီၤ. တဂၤလီၤ, ကပာ်လီၤ, ပျးဆိ, ပာ်လီၤဖဲလီၤ, ဖဲန့ၣ်တံၢ်, လၢထံၣ်ဝဲဒၣ်ထံသရၣ်ထံၣ်ဒၣ်, ဝဲဒၣ်, ကဲပူၤနီၤ ထံကီယၤ, မ့ၢ်ဧါ, ဘၣ်ပလဲၤတုၤလၢပာ်လီၤ, ပျၢ်လၢလိၤတဂ့ၤမး, ပျၢ်လၢလိၤလူၤဖၢနၤဝဲ, အိၣ်လၢန့ၣ်ပၢ်, ခီန့ၣ်လံ, ဒီးတလိၣ်ဖဲန့ၣ် ဧါ. Tried it. ဘၣ်လံ ဘၣ်လံ ဝဲအီၣ်မ့ၤလံ. ဒီးကစၢ်ယွၤတၢ်ဘၣ်လၢပဂီၢ်, ဆိၣ်ဂ့ၤဘၣ်တၢ်အီၣ်တၢ်အီသ့ၣ်တဖၣ်န့ၣ်တက့ၢ်. မ့ၢ်ကမဲၣ်ကိးပၢၢ်အီၤတလၢသုလၢသုကတိၤသကိးပှၤန့ၣ်တက့ၢ်. ဒ်န့ၣ်အသိးလၢ ခိၣ်တဂ့ၤယဲၢ်န့ၣ် နခိၣ်လဲၤလူၤ. ဝဲပှၤတဘျုးဂၤညါန့ၣ်, ပှၤတဘျုးဂၤညါနီၤ. ဒီးယၤဒုးမၤတတဲလီၤ. ဒီးနလဲၤဟံးအီၣ်မ့ၤ လဲၤဟံးအီၣ်ကသူ. လဲၤဟံးအီၣ်ဆီဒံၣ်ဂၤဒီးဒူ, အဝဲဖီမ့ၤလၢန့ၣ် ပၢ မ့ၤအီၤ မ့ၤအီၤ ကု မ့ၤကၠီလံဧါ, မ့ၤလၢပၢၤဝဲလၢန့ၣ် လဲၤဟံး, လၢနတံၤဖိလၢပၢၤန့ၣ်, အမ့ၤတဂၤဂၤဝဲ ဘူးအီၣ်ဆီဒံၣ်န့ၣ် အီၣ်မ့ၤဘျီဟံးဒ့မ့ၢ်မ့ၤနီၤ, အီၣ်ဆီဒံၣ်န့ၣ်, ဆ့မူၤဝါ ဆ့မူၤဝါ. အီလံဧါ, ဟ့ၣ်ကၠီန့ၣ်, ဟ့ၣ်ကၠီန့ၣ်, ပာ်လီၤဖဲန့ၣ် ပာ်လီၤဖဲန့ၣ်. ဆီဒံၣ်လဲၤလဲၤနီၤ, ဆီဒံၣ်ပှ့ၤထီၣ်ဝဲယၤ သုအီၣ်ဆီဒံၣ်လဲၤလဲၤဒီး သုတမၤဆီညၣ်ဒီး, ဟါ. အီၣ်မ့ၤတဖှဲးတဖှဲးဖှဲးမုာ်ရၣ်, အီၣ်မ့ၤတဖှဲးတဖှဲးမုာ်ရၣ်အံၤ. နဒီမ့ၤဒံးဧါ, အီၣ်မ့ၤအီၣ်မ့ၤဧါ. နနီၤသ့ကိးယၤ. ဖှံရၣ်မအါမအါ, ဖှံမ့ၢ်ပြါ ဖှံမ့ၢ်ပြါ. ဖှံမအါ ဖှံမအါ, ဖှံလီၤ. ဖှံမအါ ဖှံမအါ, ထံၣ်ထီၣ်မ့ၢ်ချ့ ထံၣ်ထီၣ်မ့ၢ်ချ့ ထံၣ်ထီၣ်မ့ၢ်ချ့, ဖှံမ့ၢ်ကအါ. လၢန့ၣ်တၢ်ဘီလၢန့ၣ်, တၢ်ဘီထဲန့ၣ်ဝဲတိၢ်လီၤ. ဘၣ်လံနီၤ ပကနီၤလီၤဒီးက့ၤ ပသးပှၢ်ရၢ ဝံၤလံ ဝံၤလံ ဟးပျီယဖိသၣ်ဝံၤလံ က့ၤလီၤ, ဝါ, က့ၤဟီနီၤ, ဘူ, က့ၤဟီနီၤ, နီၢ်မ့ၢ်ဝံၤလံ, အဝံၤဧါ, က့ၤ က့ၤ က့ၤ. က့ၤလံ က့ၤလံ တၢ်ဖးထီပှဲၤ. ဝဲအံၤဖျီဖျီ.